စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 22 သီ, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 140 အဆၢဖိ 1 ပတုၤလၢ 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ, တၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်ဆိၣ်ဂ့ၤဆိၣ်ဝါ ကစၢ်ပၢ်ယွၤဧၢ, နအိၣ်ဒီးနကလုၢ်နကထါတၢ်မ့ၢ်တၢ်တီ လၢနကွဲးလၢပဂီၢ် လၢပကဖး ပကသ့ၣ်ညါ ပကနၢ်ပၢၢ်ဒီးပတုၤထီၣ်ထီၣ်ဘး နတၢ်မ့ၢ်တၢ်အံၤန့ၣ်လီၤ. အဃိသတးဒီးကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကဖးနကလုၢ်နကထါ မၤလိနကလုၢ်နကထါ ပကဒိးန့ၢ်ဘၣ်တၢ်ကူၣ်သ့ တၢ်သးဖး တၢ်သးဆး တၢ်ဆိၣ်ဂ့ၤဆိၣ်ဝါ ပသးစဲဘူးဒီးနၤ, ဒီးပကဆၢအိၣ်ဒီးနၤ ဒီးပကတိၢ်န့ၢ်ဖံးဃာ်အိၣ်မူဒ်တၢ်ဘၣ်နသးအသိးကသ့, မၤစၢၤက့ၤပှၤတဂၤဘၣ်တဂၤ ဆူၣ်ဃီဒုၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး ဒီးတၢ်သုးလီၢ်သုးကျဲ တၢ်ကီတၢ်ခဲ တၢ်တမံၤတံာ်တာ်ခဲလၢာ်အပူၤန့ၣ် ဒ်လဲၣ်ခီဖျိပှၤဒုးမၤနၢၤပှၤ ထဲလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 140 ဆၢဖိ 1 ပတုၤလၢ 13 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အခိၣ်တီန့ၣ်မ့ၢ်ဝဲဒၣ် တၢ်ထုကဖၣ်လၢတၢ်ခုဘံၣ်ကယာ်ဘၢအဂီၢ်, ဒီးတၢ်နီၤဖးတၢန့ၣ်န့ၣ် ဒုၣ်ဒါမၤတၢ်ဒ်လဲၣ်အဂ့ၢ်, အခီပညီန့ၣ် ဒုၣ်ဒါယဲန့ၣ်န့ၣ် ကူၣ်ထီၣ်တၢ်အၢတၢ်သီဒီးမၤတၢ်ဒ်လဲၣ်အဂ့ၢ် အဆၢဖိ 1 ပတုၤလၢ 5, ဒီးတၢ်နီၤဖးခံအံၤန့ၣ် အဝဲဃ့ယွၤလၢကဒီသဒၢအိၣ်ပိာ်အီၤ, အဆၢဖိ 6 ပတုၤလၢ 8, ဒီးတၢ်နီၤဖးသၢန့ၣ်န့ၣ် ကမၤဟးဂီၤကွံာ်အဒုၣ်အဒါ, အဆၢဖိ 9 ပတုၤလၢ 11, ယွၤကမၤဟးဂီၤကွံာ်အဒုၣ်အဒါန့ၣ်လီၤ. ဒီးတၢ်နီၤဖးလွံၢ်အံၤန့ၣ်န့ၣ် တၢ်နာ်န့ၢ်ယွၤအတၢ်အၢၣ်လီၤတမံၤန့ၣ်လီၤ. တၢ်နာ်န့ၢ်ကစၢ်ယွၤ ဒ်အတၢ်အၢၣ်လီၤတၢ်ဒီးအီၤအသိးအံၤန့ၣ်လီၤ. အဆၢဖိ 12 ပတုၤလၢ 13 လီၤ. ဒီးလၢ Harper Study Bible န့ၣ်န့ၣ် တၢ်ဂ့ၢ်မိၢ်ပှၢ် theme အံၤန့ၣ် ဟ့ၣ် a prayer for protection against enemies တၢ်ထုကဖၣ်လၢယွၤကဒီဒၣ်အီၤလၢဒုၣ်ဒါတဖၣ်အံၤန့ၣ်လီၤ. ဒီးနီၤဖးလီၤတၢန့ၣ်န့ၣ် petition for deliverance from the wicked တၢ်ထုကဖၣ်လၢကစၢ်ယွၤ ကထုးထီၣ်ကွံာ်အီၤလၢတၢ်အၢတၢ်သီသ့ၣ်တဖၣ်အပူၤ, တၢ်လီတၢ်ဝ့ၤ တၢ်အၢတၢ်သီ တၢ်တတီတလိၤ wicked အဆၢဖိ 1 ပတုၤလၢ 5, ဒီးခံခါတခါန့ၣ် a cry for God to hear အဝဲတၢ်ကိးထီၣ်, တၢ်ကိးထီၣ်လၢကစၢ်ယွၤကဒိကနၣ်ဒီးကနၢ်ဟူဝဲအဂီၢ်လီၤ. အဆၢဖိ 6 ပတုၤလၢ 8, ဒီးတၢ်နီၤဖးသၢမံၤတမံၤန့ၣ် a prayer of imprecation အဝဲကစၢ်ယွၤကဟ့ၣ်ကၣ်က့ၤ တၢ်အၢတၢ်သီသ့ၣ်တဖၣ်အဂီၢ် အဆၢဖိ 9 ပတုၤလၢ 11 ဒီးလွံၢ်ခါတခါန့ၣ် expressions of confidence in the Lord အဝဲအတၢ်ပာ်ဖျါထီၣ်အတၢ်နာ်န့ၢ်ကစၢ်ယွၤအလၢအပှဲၤ အဆၢဖိ 12 ပတုၤလၢ 13 န့ၣ်လီၤ. Warren W. Wiersbe အံၤန့ၣ် အဝဲတဲဒၣ်လၢ တၢ်နီၤဖးတၢတမံၤ What sinners do to God's people တၢ်လၢပှၤအၢပှၤသီပှၤတၢ်ဒဲးဘးဖိတဖၣ်န့ၣ် မၤဘၣ်ယွၤအပှၤဂီၢ်မုၢ်တဖၣ်ဒ်လဲၣ်. အဆၢဖိ 1 ပတုၤလၢ 5, ဒီးခံခါတခါန့ၣ် What God's people should do to sinners အဝဲ Wiersbe န့ၣ် အဝဲနီၤလီၤဝဲဒၣ်လၢ တၢ်လၢယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကြၢးမၤဆၢက့ၤ ကြၢးမၤက့ၤ ပှၤတၢ်ဒဲးဘးဖိသ့ၣ်တဖၣ်ဒ်လဲၣ်. အဆၢဖိ 6 ပတုၤလၢ 8, ဒီးသၢခါတခါန့ၣ် What sin does to sinners တၢ်လၢတၢ်ဒဲးဘးန့ၣ် မၤတၢ်လၢပှၤတၢ်ဒဲးဘးဖိသ့ၣ်တဖၣ်အဂီၢ်ဒ်လဲၣ်. အဆၢဖိ 9 ပတုၤလၢ 11, ဒီးတၢ်နီၤဖးလွံၢ်အံၤန့ၣ်န့ၣ် What God does for his people တၢ်လၢကစၢ်ယွၤန့ၣ် မၤတၢ်မနုၤ လၢအပှၤဂီၢ်မုၢ်တဖၣ်အဂီၢ်န့ၣ်လဲၣ်. အဆၢဖိ 12 ပၢၢ်လၢ 13 လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်န့ၣ်လီၤ. တၢ်ဂ့ၢ်မိၢ်ပှၢ်ဒ်ဒီး ပပာ်လီၤထဲတမံၤဧိၤ, ဒီးလံာ်စံဒီး ပလဲၤက့ၤဆူတၢ်လီၤဖးဒ်လံာ်စီဆှံအဆၢတဖၣ်အသိးန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် တၢ်အၢခဲလၢာ်ဟဲဘၣ်ပှၤ, အဝဲအံၤန့ၣ် ပအိၣ်ဒီးပဒုၣ်ပဒါသ့ၣ်တဖၣ် အါမးအဃိသတးန့ၣ် တၢ်အၢခဲလၢာ်ဟဲဘၣ်ပှၤ, ကညးမၤပူၤပတြၢၤယွၤအဃိသတးန့ၣ်ဒီး တၢ်အၢခဲလၢာ်လၢအဟဲဘၣ်ပှၤန့ၣ် ပတဘၣ်မၤဆၢက့ၤဧိၤ, အဝဲယွၤကမၤဆၢက့ၤလီၤ. အိၣ်ဒၣ်ပဃ့ကညးကစၢ်ယွၤ, ဒီးကစၢ်ယွၤကမၤပူၤပှၤ, ဒီးပဘၣ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 13 လီၤ. အဆၢဖိ 1 န့ၣ် ယွၤဧၢ, မၤပူၤမၤဖျဲးယၤ, လၢ်ယၤလၢပှၤအၢအသီ, ပၢၤယၤလၢပှၤမၤအၢမၤသီတၢ်တဂၤန့ၣ်တက့ၢ်. အဃိသတးန့ၣ်န့ၣ်ဒီး အိၣ်ဒၣ်ကစၢ်ယွၤကမၤပူၤမၤဖျဲးပှၤဒီးကစၢ်ယွၤ ခုလုၢ်ကယာ်ဘၢဒီးကပၢၤဒံးဃာ်ပှၤလၢပှၤအၢပှၤသီလီၤ. ဒီးအဆၢဖိ 13 န့ၣ်န့ၣ် မ့ၢ်မးပှၤအတီအလိၤန့ၣ် ကစံးထီၣ်ပတြၢၤနမံၤ, ပှၤအတီအလိၤန့ၣ် ကအိၣ်ဝဲဆိးဝဲလၢနမဲာ်ညါလီၤ. အဃိသတးန့ၣ်ဒီး တုၤကစၢ်ယွၤပၢၤဒံးဃာ်ပှၤဒီး ပှၤတီအလိၤသ့ၣ်တဖၣ် ကစံးထီၣ်ပတြၢၤကစၢ်ယွၤဒီး ကအိၣ်လၢကစၢ်ယွၤအမဲာ်ညါလီၤထူလီၤယိာ်အံၤန့ၣ်လီၤ. တၢ်ကတိၤလၢညါန့ၣ် မိၢ်ပၢ်ဖံဖုမၤထါဒီးစံးဝဲဒၣ်လၢ ပှၤမ့ၢ်စူၢ်ယွၤမ့ၢ်နာ်ယွၤ, တၢ်လၢမိၢ်ပၢ်ဖံဖုဆၢန့ၣ် အိၣ်ဒီးကစၢ်ယွၤ, နာ်ကစၢ်ယွၤ, စူၢ်ကစၢ်ယွၤ, ဒီးအဝဲသ့ၣ်တဖၣ်န့ၣ် တလုၢ်ထီၣ်ပာ်ထီၣ်တၢ်ဆူနးဧိၤခွံၣ်ဧိၤဘၣ်. အဝဲမိၢ်ပၢ်ဖံဖုအတီအလိၤနီၢ်နီၢ်သ့ၣ်တဖၣ်န့ၣ် အိၣ်ဒၣ်သန့ၤဒၣ်အသးလၢကစၢ်ယွၤလီၤ. ပှၤမ့ၢ်စူၢ်ယွၤမ့ၢ်နာ်ယွၤ, လဲၤလၢပျၢ်နွံဘ့ၣ်အကျါ, ပှၤမ့ၢ်စူၢ်က့ၤမ့ၢ်နာ်က့ၤ, ပျၢ်နွံဘ့ၣ်ဘၣ်အီၤတသ့. အဝဲအံၤန့ၣ် ပှၤမ့ၢ်စူၢ်ယွၤ မ့ၢ်နာ်ယွၤန့ၣ် လဲၤလၢပျၢ်နွံဘ့ၣ်အကျါဘၣ်ဆၣ်က့န့ၣ်ဒီး ပျၢ်နွံဘ့ၣ်န့ၣ် ဘၣ်အီၤတသ့ဘၣ်အံၤန့ၣ်လီၤ. အဂ့ၢ်ဒ်အံၤ ကစၢ်ယွၤကမၤပူၤမၤဖျဲး, ကစၢ်ယွၤခုလုၢ်ကယာ်ဘၢဒီး ကစၢ်ယွၤကဒီသဒၢတၢ်လၢအဂီၢ်ဒီးစိာ်ထီၣ်အီၤလၢအဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါ, ဒီးတၢ်မၤလိတၢတမံၤအံၤန့ၣ်န့ၣ် ပှၤအၢနံၤနၤ ဟးဂီၤယၤ, ပှၤအၢသ့ၣ်တဖၣ်န့ၣ် ကူၣ်ထီၣ်တၢ်အၢတၢ်သီ လၢမုၢ်နံၤမုၢ်နၤ, ဒ်သိးဒီးအကမၤဟးဂီၤယၤလီၤ. ဂုၢ်သီ, တၢ်အဝဲသ့ၣ်တဖၣ်န့ၣ် မၤသးဒ်အဂုၢ်သီနီၤ, အိၣ်ဒီးအပျံၤသကွီၤ, အိၣ်ဒီးပှး, အိၣ်ဒီးအစုၣ်အပျၢ်, ဂုၢ်သီပျံၤပှးခူသူၣ်မၤ, အဝဲသ့ၣ်တဖၣ်န့ၣ် အိၣ်ဒီးပျံၤဂုၢ်သီနီၤ, အဝဲန့ၣ်မၤခူသူၣ်, ပာ်လီၤပျံၤသကွီၤ, ဒါလီၤဝဲဒၣ်အခီပညီန့ၣ်န့ၣ် ဆှဲထီၣ်ဝဲဒၣ် ဝၣ်ခီ မၤမၢ မၢလၢကဘၣ်ပှၤ, ဆှဲထီၣ်ဝဲဒၣ်ဝၣ်ခီလၢပဂီၢ်, အခဲအံၤန့ၣ် ပမ့ၢ်လဲၤဒ်သိး တၢ်လီၢ်တနီၤနီၤဒ်သိးတၢ်ဘံၣ်တၢ်ဘၢ, အဝဲအံၤန့ၣ် ကအိၣ်အဂီၢ်န့ၣ် ပှၤမၤတဂၤဝၣ်ခီယဲန့ၣ်နီၤ, အဝဲအံၤန့ၣ်န့ၣ် မ့ၢ်တၢ်မၤလိတၢလီၤ. ဆၢဖိ 1 ပတုၤလၢ 5 အံၤန့ၣ်လီၤ. အဝဲအသးပူၤန့ၣ် ကူၣ်ထီၣ်တၢ်အၢတၢ်ဟးဂီၤ ကျ့အပျ့ၤ, ကျ့အတၢ်အၢဒုးတၢ်ယၤတၢ်န့ၣ်နီၤ, အတၢ်မၤယဲန့ၣ် မၤသးဒ်အဂုၢ်သီ, ဒီးစုၣ်အိၣ်လၢအပျ့ၤဖီလာ်အံၤန့ၣ်လီၤ. အဝဲန့ၣ်မ့ၢ်ဆၢဖိ 1 ပတုၤလၢ 5 လီၤ. အဆၢဖိ 1 န့ၣ်န့ၣ် ယွၤဧၢ, မၤပူၤမၤဖျဲးလၢ်ယၤလၢပှၤအၢအသီ, ပၢၤယၤလၢပှၤမၤအၢမၤသီတၢ်တဂၤန့ၣ်တက့ၢ်. အဝဲသ့ၣ်တဖၣ်န့ၣ် အဝဲပှၤမၤအၢမၤသီတၢ်တဂၤဒ်ဒီး ဖျါဒ်စီၤဒၤဝံးကွဲးဝဲဒ်စီၤပၤစီၤစီလူး လၢအကူၣ်ထီၣ်တၢ်အၢတၢ်သီလီၤ. ဒီးလၢပဝဲပှၤခရံာ်ဖိဒ်ဒီး မၤသးဒ်သိးမုၣ်ကီၤလံၢ်န့ၣ် ပှၤမၤအၢမၤသီတၢ်တဂၤ, ခ့ယုၢ်ကညီၤတၢ်ရုၢ်ရုၢ်အသိးန့ၣ် သုဒုၣ်သုဒါ မုၣ်ကီၤလံၢ်ဟးဝ့ၤဝီၤဃုလီၤ. အဃိသတး ပှၤမၤအၢမၤသီတၢ်တဂၤန့ၣ်တက့ၢ်. အဝဲသ့ၣ်တဖၣ်န့ၣ် ကူၣ်ထီၣ်တၢ်အၢလၢအသးကံၢ်ပူၤ, တၢ်လၢပှၤအၢဆၢန့ၣ်န့ၣ် မၤတၢ်ဒီးအိၣ်ပိာ်ကူၣ်ထီၣ်တၢ်အၢ အိၣ်ဖှိၣ်ရိဖှိၣ်ကိးမုၢ်နံၤမုၢ်နၤဒီး ဒ်သိးကဒုးတၢ်လီၤ. ကျ့အပျ့ၤ ဒ်ဂုၢ်ဧိၤဒၣ်ဧိၤအသိးန့ၣ်လီၤ. မၤဂ့ၤထီၣ်အပျ့ၤ, မၤဂ့ၤထီၣ်အစုကဝဲၤ, မၤဂ့ၤထီၣ်အတၢ်သိၣ်တၢ်သီ အတၢ်လီတၢ်ဝ့ၤဆၢန့ၣ်, တၢ်လီတၢ်ဝ့ၤဆၢန့ၣ် မၤထီထီၣ်ဝဲတကဘျံးဝံၤတကဘျံးနီၤ. ကျ့အပျ့ၤဒ်ဂုၢ်အိၣ်ဒၣ်အိၣ်အသိးန့ၣ်လီၤ. ဂုၢ်သီစုၣ်အိၣ်ဝဲလၢအပျ့ၤအဖီလာ်လီၤ. အဝဲမၤသးဒ်သိးဒီး တၢ်အစုၣ်အပျၢ် အဝဲမ့ၢ်ဘၣ်နၤတဘျီ တၢ်လၢညါခီန့ၣ် ပှၤမ့ၢ်တဲပှၤလၢ အခီပညီန့ၣ် တၢ်အၢတၢ်သီကဲန့ၣ် ပထီဒါက့ၤအီၤတသ့ဘၣ်တန့ၢ်ဘၣ်န့ၣ် အဝဲ ပလဲၤဒီးပှၤတဲ ပှၤ brainwash ယၤနၤ အခဲအံၤန့ၣ် ပှၤတဲနၤလၢ အခဲအံၤန့ၣ် ပှၤတ့ၢ်နီၣ်တဂၤ ဂျင်းထည့်တာ ဒ်န့ၣ် စးဝဲန့ၣ်အိၣ် အဃိသတးန့ၣ် တၢ်အစုၣ်အပျၢ် တၢ်အၢတၢ်သီ ကဲန့ၣ် အိၣ်ဝဲဒၣ်လၢအပျ့ၤအဖီလာ်လီၤ. ယွၤဧၢ, ကွၢ်ယၤ ဒီးမၤပူၤယၤလၢပှၤတတီတလိၤတက့ၢ်. ပၢၤယၤလၢပှၤမၤအၢမၤသီတၢ်, ပှၤလၢအကူၣ်ထီၣ် ဒ်သိးအကမၤဟးဂီၤယလဲၤတၢ်န့ၣ် လၢယၤတက့ၢ်. ပှၤလၢအပာ်အသးထီၣ်ထီန့ၣ် အခွဲးန့ၣ် ပှၤလၢအမၤအၢမၤသီတၢ်သ့ၣ်တဖၣ်န့ၣ် အဲၣ်ဒိးမၤနၢၤတၢ်, အဲၣ်ဒိးဆီၣ်ဘံၣ်ဆီၣ်ဘၢတၢ်, အဲၣ်ဒိးမၤနၢၤမၤကျံၤမၤနးမၤဖှီၣ်တၢ်, ပာ်ထီၣ်ထီအသး, ဆိကမိၣ်လီၤအသးထဲဒၣ်အဝဲသ့ၣ်န့ၣ်ဂ့ၤဝဲလီၤ. အဝဲသ့ၣ်န့ၣ်ကဘၣ်ထူးတီၤလီၤ. အဝဲသ့ၣ်န့ၣ်ကဘၣ်အီၣ်ကုၢ်အီပှဲၤလီၤ. ပှၤဂၤဖးဆၢဒ်အဲၣ်ဒိးဆီၣ်ဘံၣ်ဆီၣ်ဘၢန့ၣ်လီၤ. ပှၤလၢအပာ်အသးထီၣ်ထီန့ၣ် ပာ်လီၤပျံၤသကွီၤ, ဒီးပျံၤအိၣ်ခူသူၣ်လၢယဂီၢ်လီၤ. ဒါလီၤပှၢ်တဆိလၢကျဲအဃၢၤ, ဒီးဆဲးထီၣ်ဝၣ်ခီလၢယဂီၢ်လီၤ. စ့လး, အဝဲန့ၣ်မ့ၢ်ထါအဃိသတးန့ၣ်ဒီး ထါန့ၣ် အိၣ်ဒီးအခီပညီ နဘၣ် pause တဂၤ နဘၣ်ဆိကတီၢ်တစဲးဖိန့ၣ်နီၤ, အဝဲဆၢန့ၣ်မၤတဂၤ စ့လး, ကဲ အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. ပှၤအၢပှၤသီအကူၣ်ထီၣ်ဖးလီၤတၢ်, ဒီးပှၤအၢပှၤသီအတၢ်မ့ၢ်တၢ်, ဒီးဒ်သိးပကဟးဂီၤဒ်လဲၣ်ဒ်လဲၣ်အဂီၢ်န့ၣ် အကျဲကပိၤသ့ၣ်တဖၣ်အိၣ်ဝဲဒၣ်အံၤန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ် ယွၤမ့ၢ်ကစၢ်အုၣ်ခီၣ်ပှၤ, တၢ်အၢတၢ်ဒုးကျၢၢ်ဘၢပှၤ, တၢ်လၢကစၢ်ယွၤန့ၣ်န့ၣ် မ့ၢ်ပှၤလၢအုၣ်က့ၤခီၣ်က့ၤပှၤ သ့ၣ်ညါ တၢ်အၢလၢအခဲဘၣ်ပှၤအဃိသတးန့ၣ်ဒီး တၢ်အၢမ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤန့ၣ် အဝဲကျၢၢ်ဘၢတံၢ်ဃာ်ပှၤဒ်သိးဒီးတၢ်အၢအသုတဘၣ်ပှၤတဂ့ၤန့ၣ်လီၤ. အဆၢဖိ 6 ပတုၤလၢ 8 လီၤ. ယစံးလၢယွၤ နမ့ၢ်ယကစၢ်လီၤ. ယွၤဧၢ, ကနၣ်ယဃ့ကညးတၢ်အသိးတက့ၢ်. ယွၤမ့ၢ်တၢ်အုၣ်က့ၤခီၣ်က့ၤယၤအစိကမီၤလီၤ. လၢတၢ်ဒုးသုးအမုၢ်နံၤန့ၣ် နမၤကျၢၢ်ဘၢယခိၣ်လီၤ. ယွၤဧၢ, ပှၤတတီတလိၤအဆၢတၢ်န့ၣ် ဟ့ၣ်လီၤအီၤတဂ့ၤ. မ်အကူၣ်ထီၣ်တၢ်အၢ သုတကဲထီၣ်တဂ့ၤ, ကပာ်ထီၣ်ထီအသးလီၤ. အဃိသတးန့ၣ်န့ၣ်ဒီး ပှၤအၢဆၢန့ၣ် မ့ၢ်ပှၤလၢအပာ်ထီၣ်ထီအသးလၢတၢ်တတီတလိၤ, ဒီးလၢတၢ်ကူၣ်ထီၣ်တၢ်အၢတၢ်သီဒီး အဲၣ်ဒိးမၤနၢၤတၢ်လၢအစိအကမီၤဒၣ်ဝဲအဃိသတးန့ၣ်ဒီး လၢဒုးသုးအမုၢ်နံၤန့ၣ် နမၤကျၢၢ်ဘၢယခိၣ်လီၤ. ကစၢ်ယွၤဒ်ဒီး ကျၢၢ်ဘၢတံၢ်ဃာ်ပှၤ, အဃိသတး ဒ်ခ့ကညီတၢ်ရုၢ်သုဒံၣ်သုဒါမုၢ်ဂီၤ ဟးဂူာ်ဟးဂီၤဃုပှၤလၢအကယူၢ်လီၤဝဲလီၤ. တြီဆၢအီၤတက့ၢ်, ထီဒါအီၤတက့ၢ်, ဒီးကဃ့ၢ်ထွါထီၣ်ကွံာ်ဝဲလၢနအိၣ်လီၤ. အဃိသတးန့ၣ်ဒီး ကစၢ်ယွၤအဲၣ်ဒိးဝဲဒၣ်လၢပကတြီဆၢ, ဒီးကစၢ်ယွၤကျၢၢ်ဘၢတံၢ်ဃာ်ပှၤ လၢအဒံၣ်ဆ့ကဟုဖီလာ်အံၤန့ၣ်လီၤ. တၢ်မၤလိခံလီၤ. တၢ်မၤလိသၢန့ၣ် ပှၤအၢမ့ၢ်အူ ထံယိာ်ထံယိာ်လီၤ. တၢ်လၢပှၤအၢဆၢန့ၣ် မၤသးဒ်သိးမ့ၣ်အူ, မၤသးဒ်သိးထံယိာ်, နလီၤဘၣ်လၢထံယိာ်အပူၤသိး, တၢ်အၢလူၤမၤဟးဂီၤအီၤ, ဒီးအတၢ်အၢဒၣ်ဝဲန့ၣ် လူၤမၤဟးဂီၤက့ၤအီၤလီၤ. ဒီးဒ်သိးဒီး စီၤၡၤဒြး စီၤမ့ၡး စီၤအဘ့းဒန့ကိၣ်န့ၣ်န့ၣ် တၢ်လၢတၢ်အၢတၢ်သီန့ၣ် အဲၣ်ဒိးတ့ၢ်လီၤနၤလၢမ့ၣ်အူအပူၤလီၤ. အဃိသတးန့ၣ်ဒီး ပှၤသၢဂၤန့ၣ် ပှၤတ့ၢ်လီၤလၢမ့ၣ်အူပူၤဒီးမ့ၣ်အူတအီၣ်, ဒီးလၢခံစီၤပၤန့ၣ် အဝဲတ့ၢ်လီၤကွံာ်ပှၤလၢအကူၣ်ထီၣ်တၢ်အၢတၢ်သီသ့ၣ်တဖၣ် ဆူမ့ၣ်အူအပူၤအံၤန့ၣ်လီၤ. အဃိသတးန့ၣ်ဒီး ခ့ယုၢ်ကပိာ်ပူၤစ့ၢ်ကီးန့ၣ်ဒီး စီၤဒၤနံးယ့လးဘၣ်တၢ်တ့ၢ်လီၤအီၤ, ဒီးစီၤဒၤနံးယ့လးအိၣ်ပူၤအိၣ်ဖျဲၣ်လီၤ. ဒီးပှၤလၢအကူၣ်ထီၣ်တၢ်အၢသ့ၣ်တဖၣ်န့ၣ် ပှၤတ့ၢ်လီၤ. အဃိသတးန့ၣ် တၢ်အၢန့ၣ်လူၤက့ၤဒၣ် ပှၤအၢပှၤသီသ့ၣ်တဖၣ် တၢ်အၢလူၤမၤဟးဂီၤအီၤအံၤန့ၣ်လီၤ. အဆၢဖိ 9 ပလၢ 11 လီၤ. ပှၤလၢအအိၣ်ဝးတရံးယၤတဖၣ်အခိၣ်န့ၣ် မ်အပျုၤဒၣ်ဝဲအတၢ်အၢန့ၣ်, အဃိသတးန့ၣ်ဒီး အခိၣ်နူာ်အတၢ်ဆိကမိၣ်အတၢ်အၢဒၣ်ဝဲ အပျ့ၤအတၢ်အၢဒၣ်ဝဲ အခိၣ်န့ၣ် မ်အပျုၤဒၣ်ဝဲအတၢ်အၢ ကမၤဘံၣ်မၤဘၢအီၤတက့ၢ်. အဝဲန့ၣ် ကမၤဘၢက့ၤအီၤလၢတၢ်အၢ ဒီးတၢ်ကကွံာ်အီၤလၢမ့ၣ်အူကဖး, မ်တၢ်တ့ၢ်လီၤကွံာ်အီၤဆူမ့ၣ်အူပူၤ ဆူထံယိာ်ပူၤ. အဃိသတးန့ၣ်န့ၣ်ဒီး ပှၤလၢအခီပညီန့ၣ် ဒုးအိၣ်ထီၣ်တၢ်ဖၤရံၤၡဲ ဒုးအိၣ်ထီၣ်တၢ်သိၣ်တၢ်သီတဘျီဃီဒီး တၢ်သိၣ်တၢ်သီယဲန့ၣ် တထိးဘုၣ်ဝဲလၢအစုဘၣ်. မ့မ့ၢ်တခီန့ၣ်န့ၣ် အဲၣ်ဒိးမၤနၢ်မၤဖှီၣ်ပှၤမ့ၢ်လၢတၢ်အၢတၢ်သီအဃိ ပှၤရှဲန့ၣ်န့ၣ် အခီပညီန့ၣ် ဆၢဂုာ်လၢာ်မ့ၢ်ဘၣ်တၢ်စၢဃာ်အီၤဒီး ပကစၢ်သးဘိယ့ၣ်ၡူးခရံာ်မ့ၢ်ဘၣ်တၢ်တ့ၢ်လီၤကွံာ်အီၤဆူပီၣ်လဲၣ်အသးကံၢ်ပူၤဒီး အဝဲဂ့ၤဝဲဒၣ်လီၤ. ဆူထံယိာ်ပူၤ ဒ်သိးအသုတဂဲၤဆၢထၢၣ်လၢတဂ့ၤလီၤ. ပှၤကညီလၢအကတိၤတၢ်အၢန့ၣ် တအိၣ်ဂၢၢ်ဆိးကျၢၤဘၣ်လၢထံဧိၤကီၢ်ဧိၤအပူၤဘၣ်. ပှၤလၢအကတိၤတၢ်အၢ တၢ်ပျံၤတၢ်ဖုး တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ အခီပညီန့ၣ်န့ၣ် တၢ်မၤနၢ်မၤဖှီၣ်ကဲန့ၣ် အဝဲရှဲန့ၣ်န့ၣ် တအိၣ်ဂၢၢ်ဆိးကျၢၤဘၣ်. ပှၤမၤဆူၣ်တၢ်န့ၣ် တၢ်အၢကလုၢ်မၤဟးဂီၤအီၤလီၤ. အဃိသတးန့ၣ်ဒီး ပှၤလၢအမၤဆူၣ်မၤနၢ်မၤဖှီၣ်မၤကီမၤခဲ မုၢ်မဆါတယံာ် နတူၢ်လီၤဘု နတကူၣ်ဘၣ်ဘု နကကူၣ်ဘု အခီပညီန့ၣ် ရ့ၣ်နီၣ်အသိယဲန့ၣ် အပှ့ၤထီၣ်ပှၤလၢကမၤတၢ်ရှဲန့ၣ်တအိၣ် နလဲၤဆူလဲၣ်ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ်နီၤ. အဃိသတးန့ၣ်ဒီး ပှၤလၢအမၤဆူၣ်တၢ်န့ၣ်ဒီး တၢ်အၢကလုၢ်မၤဟးဂီၤအီၤလီၤ. အဝဲန့ၣ်တၢ်မၤလိသၢလီၤ. တၢ်မၤလိလွံၢ်အီၤန့ၣ်န့ၣ် ယွၤဒီဒၣ်အိၣ်ပိာ်ပှၤဖှီၣ် ပှၤတီယွၤမံၤပတြၢၤထီၣ်အံၤန့ၣ်လီၤ. တၢ်လၢကစၢ်ယွၤန့ၣ် ဒီဒၣ်အိၣ်ပိာ်ဝဲဒၣ် ပှၤဖှီၣ်ဖိယာ်ဖိ ပှၤလၢအဘၣ်တၢ်မၤနၢ်မၤဖှီၣ်အီၤ အဃိသတးန့ၣ်ဒီး ပှၤတီန့ၣ်န့ၣ် ကပတြၢၤထီၣ်က့ၤယွၤအမံၤန့ၣ်လီၤ. အဝဲအဆၢဖိ 12 ပ 13 လီၤ. ယွၤကလိာ်ကွီၢ်ပှၤလၢအဘၣ်တၢ်နးတၢ်ဖှီၣ်အဂီၢ် ဒီးကစံၣ်ညီၣ် ပှၤဖှီၣ်ဖိယာ်ဖိန့ၣ် ယသ့ၣ်ညါလီၤ. အဃိသတးန့ၣ်ဒီး ကစၢ်ယွၤန့ၣ် အံးထွဲကွၢ်ထွဲ အဖိအလံၤ ပှၤဘၣ်ကီဘၣ်ခဲ ပှၤဘၣ်ဖှီၣ်ဘၣ်ယာ် ပှၤဃ့ၢ်မှံဟးဖျိးသ့ၣ်တဖၣ်လီၤ. ဒီးမ့ၢ်မးပှၤအတီအလိၤန့ၣ် ကစံးထီၣ်ပတြၢၤနမံၤ, ပှၤအတီအလိၤန့ၣ် ကအိၣ်ဝဲဆိးဝဲလၢနမဲာ်ညါလီၤ. အဝဲန့ၣ် မ့ၢ်မး အခီပညီလီၤတံၢ်လီၤ. လီၤတံၢ်လီၤဆဲးလၢကစၢ်ယွၤကအိၣ်ပိာ်ဒီး ကစၢ်ယွၤကမၤစၢၤပှၤအတီပှၤအဖှီၣ်ဒီးအဝဲသ့ၣ်တဖၣ်န့ၣ် ကစံးထီၣ်ပတြၢၤက့ၤကစၢ်ယွၤအမံၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနၤလီၤ. လံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ်လၢတၢ်အၢတၢ်သီ တၢ်ခံးတၢ်နၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ် ပှၤအၢပှၤသီ ပှၤလၢပာ်ထီၣ်ထီသး အိၣ်ဒီးစိကမီၤ အိၣ်ဒီးတၢ်အၢအက့ၢ်အဂီၤသ့ၣ်တဖၣ်အံၤ လုၢ်ချုးမၤအၢမၤနးပှၤလီၤ. လၢတၢ်န့ၣ်အဃိသတးဒီး နအိၣ်ပိာ်မၤစၢၤပှၤဒီး ပကစံးထီၣ်ပတြၢၤက့ၤနမံၤလီၤ. တၢ်ဘျုးဒိၣ်မးလီၤ. ကစၢ်ယွၤဆိၣ်ဂ့ၤက့ၤပတၢ်အိၣ်မူ ပကဘါနၢကွံာ်က့ၤမ့ၢ်တၢ်ကီတၢ်ခဲ လၢပကိးထီၣ်တၢ်ဆူကစၢ်ယွၤ အိၣ်ကစၢ်ယွၤစိကမီၤ အဘျုးအဖှိၣ် အသူးအသ့ၣ်အလၤကပီၤ ကဟုကပံာ်ကယာ်ဘၢပှၤ ဒီးပကထူၣ်ဖျဲးထီၣ်ကွံာ်လၢတၢ်အၢတၢ်သီခဲလၢာ်အပူၤကသ့ဒၣ်ဝဲ. ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤထံဖိကီၢ်ဖိ, ဆိၣ်ဂ့ၤက့ၤကလုာ်ဂုၤဂၤ ပှၤလၢအိၣ်လၢတၢ်စၢဃာ် တၢ်ဟံးဃာ် တၢ်ဖှီၣ်ဃာ် တၢ်မၤအၢမၤနး ဃ့ၢ်မှံဟးဖျိးခဲလၢာ် ကထူၣ်ဖျဲးထီၣ်လၢတၢ်အၢတၢ်သီကိးမံၤဒဲးအပူၤကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.